ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ December ထီၣ် 9 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤကတဲဘၣ်တၢ်ကစီၣ်အခိၣ်တီအိၣ်ဝဲထံၣ်လီၤနီၤ. သုးက့လွံၢ်နီၤ ဖဲဘိၣ်ပၠ့နီၤ လီလိဒီးယ့ၤဖၠူၣ် ဒုၣ်ဒါသုးမီၤစိရိၤအသုးစခန်းဒီးအသုးကျိၤ ပဝဲဒၣ် KTLA နီၤ ကီၢ်သူလ့ၤသုးမုၢ်ဒိၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး PDF ကမျၢၢ်တၢ်ဒီသဒၢပာ်ဖှိၣ်သ့ၣ်တဖၣ်နီၤ နုာ်လီၤခးဝဲဒၣ်တၢ်သံတၢ်ဘၣ်ဒိဘၣ်ထံးအိၣ်ဒီးကစီၣ်ပာ်ဖျါဝဲနီၤ. တနီသရံၣ်ကီၢ်ဒိၣ်နီၤ ဖဲဘိၣ်ပၠ့ကီၢ်ဆၣ်အကိပူၤနီၤ ဖဲပၠ့ယံမၤဒဲး ဒီးဆီမိၢ်သဝီအဂီၤထံးနီၤ ဒုၣ်ဒါသုးမီၤစိရိၤလၢဟဲအိၣ်ဆီလီၤသးဖဲန့ၣ်ဒီး အသုးကျိၤခံဘိနီၤ ပဝဲဒၣ်တၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်တဖၣ်မ့ၢ်လၢ KTLA နီၤ ဒီး KNLA ဒီး PDF သုးပာ်ဖှိၣ်သ့ၣ်တဖၣ် လဲၤနုာ်လီၤခးဝဲဒီးတၢ်ဒုးကဲထီၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤကပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ် အိၣ်ဝဲဒၣ်ဒီးနီၤ လၢဘိၣ်ပၠ့ကီၢ်ဆၣ်အကိပူၤ ဘိၣ်ပၠ့ကီၢ်ဆၣ်အကိပူၤမ့ၢ်ဒၣ်လၢ ပြည်သူ့ရဲတပ်ဖွဲ့ န့ၣ် ကမ့ၢ်ဝဲဒၣ်လၢ ကမျၢၢ်တၢ်ဒီ ကမျၢၢ်ပၢၤကီၢ်သုးကရၢနီၤ ကမျၢၢ်ပၢၤကီၢ်သုးကရၢ အမံၤမ့ၢ်ဝဲဒၣ်လၢ လၢဘံၣ်နီၤ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. စးထီၣ်လၢလါ December 1 သီ ဂီၤခီ 7 နၣ်ရံၣ် မံးနံး 40 ဆၢကတီၢ်နီၤ ဖဲဘိၣ်ပၠ့ကီၢ်ဆၣ်အကိပူၤနီၤ ဖဲပၠ့ယံမၤဒဲးဝ့ၢ် ဆီမိၢ်သဝီအဂီၤထံးနီၤ ပဝဲဒၣ်တၢ်ပၢဆှၢကရူၢ်ကရၢသုးပာ်ဖှိၣ်လၢ ကိးဝဲဒၣ်လၢ R0 နီၤ R0 အတၢ်သမံသမိးတြဲၤနီၤ တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤ ဒုၣ်ဒါသုးမီၤစိရိၤအပှၤသုးဖိဟဲဆှၢထီၣ်ဝဲဒၣ်အပှၤသုးဖိလၢအသီသ့ၣ်တဖၣ်နီၤ အဂံၢ်အဘါန့ၣ် ကအိၣ်ဝဲဒၣ်ပှၤ 45 ဂၤနီၤ အသုးကျိၤန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢလဲၤနုာ်လီၤခးအီၤန့ၣ် တၢ်ပၢဆှၢကရူၢ်လဲၤနုာ်လီၤခးဝဲစ့ၢ်ကီးနီၤ ဒီးဒုၣ်ဒါသုးမီၤစိရိၤန့ၣ် အဂံၢ်အဘါအိၣ်ဝဲဒၣ် ပှၤဂၤ 30 နီၤ ဟဲနုာ်လီၤဖဲ R0 gate နီၤ ဟဲခးကၠိဃီဝဲဒၣ်ကျိဖးဒိၣ် ခးဒီးကျိဖိဝဲဒၣ် ပှၤခးအီၤဒီးကျိဖးဒိၣ်နီၤ ခးဒီးကျိဖိယ့ၣ် ခးဒီး drone ယန့ၣ် တၢ်နုာ်လီၤခးဝဲဒၣ်သုးပာ်အီၤန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်နုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢ သုးပာ်ဖှိၣ်တကပၤန့ၣ်နီၤ ထီထီၣ်အဝဲဒၣ်ဆဲးလီၤဘၣ်ဒီးမ့ၣ်ပိၢ်နီၤ ဆဲးလီၤဘၣ်ဒီးမ့ၣ်ပိၢ်လၢ အဝဲဒၣ် remote control မ့ၣ်ပိၢ်သ့ၣ်တဖၣ်နီၤ ဒီးကျိဖးဒိၣ်သ့ၣ်တဖၣ် ဒီးကျိဖိသ့ၣ်တဖၣ်နီၤ တၢ်ခးအီၤန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဒုးကဲထီၣ်ဝဲဒၣ် 15 မံးနံးန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဆါအိၣ်ဒၣ်န့ၣ်လီၤနီၤ. ဒီးလၢထီလီၤဘၣ်မ့ၣ်ပိၢ်ဖဲန့ၣ် တၢ်သမံသမိးတြဲၤဂီၤထံးဖဲ gate တဖျၢၣ်ထံးနီၤ တၢ်နုာ်လီၤခးဝဲဝံၤတဘျီန့ၣ် တၢ်ဖးအီၤဒီးမ့ၣ်ပိၢ်ဒီး ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဝဲဒီး ပဝဲဒၣ်တၢ်ပၢဆှၢကရူၢ်ဘၣ်န့ၣ် ဂုၤက့ၤဝဲလီၤခံန့ၣ်လီၤနီၤ. တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤန့ၣ် ပဝဲဒၣ် တၢ်ပၢဆှၢကရူၢ်ဘၣ်န့ၣ် ဂုၤဝဲလီၤခံဝံၤလီၤခံန့ၣ် ဒုၣ်ဒါသုးမီၤစိရိၤဟဲက့ၤနုာ်လီၤကဒါလီၤနီၤ. ဟဲက့ၤနုာ်ဝဲဖဲတၢ်သမံသမိးတြဲၤတၢ်လီၢ်တတီၤန့ၣ်ဘျီန့ၣ် တၢ်မၤပိၢ်ဖးဒီးမ့ၣ်ပိၢ်ဃီန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သံတၢ်ဘၣ်ဒိအိၣ်အါဂီၢ်န့ၣ်လီၤနီၤ. တၢ်မၤတၢ်သံတၢ်ဘၣ်ဒိအစရီနီၣ်က့နီၣ်တဟီန့ၣ် တၢ်ပာ်ပနီၣ်ဝဲတန့ၢ်ဒံးဘၣ်နီၤ. ဒုၣ်ဒါသုးမီၤစိရိၤတၢ်သံဝဲအါဂီၢ်လီၤနီၤ. တၢ်လီၢ်ဖဲန့ၣ်တခီန့ၣ် မ့ၢ်ဝဲဒၣ်ဒူသဝီဖိတၢ်လဲၤတၢ်က့ၤ ပှၤလဲၤပှၤက့ၤစှၤအဃိန့ၣ်နီၤ တၢ်ကစီၣ်ဒုၣ်ဒါသုးမီၤစိရိၤအသံစရီသ့ၣ်တဖၣ်န့ၣ် တၢ်တသ့ၣ်ညါဝဲဒံးဘၣ်နီၤ. ဒီးဒုၣ်ဒါသုးမီၤစိရိၤပှၤထုးအီၤဒီးမ့ၣ်ပိၢ်ဝံၤလီၢ်ခံန့ၣ် ဆှၢထီၣ်ကွံာ်ဝဲဘျီနီၤ. တၢ်လီၢ်တတီၤန့ၣ် ပဝဲတၢ်ပၢဆှၢကရူၢ်ပှၤလဲၤနုာ်လီၤအိၣ်ကဒါက့ၤဝဲဒၣ်န့ၣ်လီၤနီၤ. ကသိးန့ၣ်ဒုး အဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်နီၤ မ့ၢ်လဲၤမ့ၢ်က့ၤန့ၣ်ဒၣ် လဲၤကၠီၤစုဒီးအဝဲဒၣ်ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်သ့ၣ်တဖၣ်တက့ၢ်န့ၣ် ဘိၣ်ပၠ့ ဘိၣ်ပၠ့ကီၢ်ဆၣ်နီၤ ကမျၢၢ်ပၢၤကီၢ်သုးသ့ၣ်တဖၣ်စံးဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤသုးပာ်ဖှိၣ်သ့ၣ်တဖၣ်ပာ်ဖျါဝဲဒၣ်လၢနီၤ မ့ၢ်ဝဲဒၣ်လၢဘိၣ်ပၠ့ကီၢ်ဆၣ်နီၤ ပၢၤကီၢ်သုးဒီးနီၤ ပဝဲဒၣ် KTLA နီၤ ကီၢ်သူလ့ၤသုးမုၢ်ဒိၣ်ဒီး KNLA နီၤ ကညီထူၣ်ဖျဲးသုးမုၢ်ဒိၣ် အ KTLA န့ၣ် မ့ၢ်ဝဲဒၣ်လၢသုးရ့ၣ် 114 နီၤ, မ့မ့ၢ် KNLA န့ၣ် သုးရ့ၣ် 203 နီၤ, 203 နီၤ အသုးဒ့လွံၢ်, KTLA ဘၣ်န့ၣ် သုးရ့ၣ် 114 နီၤ, သုးဒ့သၢ, ဒီး PDF သုးပာ်ဖှိၣ် ဒီး PDF ကမျၢၢ်တၢ်သုးသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. တၢ်ဖံးတၢ်မၤလၢပှၤနုာ်လီၤခးဒုးသုးမီၤစိရိၤတဖၣ်န့ၣ် တဘၣ်ဃးဒီးထံဖိကီၢ်ဖိနီတဂၤဘၣ်နီၤ. အသိးန့ၣ် ပှၤနုာ်လီၤခးတၢ်န့ၣ် မ့ၢ်ဝဲဒၣ်လၢပဝဲဒၣ်တၢ်ပၢဆှၢကရၢသုးပာ်ဖှိၣ်သၢဖုန့ၣ်လီၤနီၤ. တကးဒံးဘၣ်လၢတနီသရံၣ်ကီၢ်ဒဲး လီၤလီၢ်ခၢၣ်စး ဖံဖုယ့ၤဖၠူၤကီၢ်ဆၣ်ကိးပူၤနီၤ, ဒုၣ်ဒါသုးမီၤစိရိၤအသုးကလၢၤဒီးအသုးကျိၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဆၢကတီၢ်န့ၣ်လဲၣ်, တၢ်နုာ်လီၤခးအီၤစ့ၢ်ကီးန့ၣ်လီၤနီၤ. ဒီးတၢ်သံတၢ်ဘၣ်ဒိဘၣ်ထံးအိၣ်စ့ၢ်ကီးန့ၣ်လီၤ. တၢ်လဲၤနုာ်လီၤခးဒုးသုးမီၤစိရိၤမ့ၢ်ဝဲဒၣ်လၢ အဝဲဒၣ် BHA နီၤ, ဘၣ်ထူနီၤ, ဘၣ်ထူသုးမုၢ်ဒိၣ် ပှၤမၢမူဘၣ်တၢ်တဂၤစံးဝဲဒၣ်န့ၣ်လီၤနီၤ. လၢအပူၤကွံာ်လါနိၣ်ဝ့ဘၢၣ် 6 သီ 7 သီဆၢကတီၢ်န့ၣ် လီၤလီၢ်ခၢၣ်စးနီၤ, ဖဲ မီမကၤနီၤ, ဒုၣ်ဒါသုးမီၤစိရိၤအ ရဲစခန်း တၢ်လီၢ်တတီၤန့ၣ်နီၤ, ဒီးဟဲထီၣ်ဝဲဒၣ်လၢဒဝဲၢ် အဝဲဒၣ်ကဘီသန့နီၤ, ထံယိာ်ကဘီသန့တၢ်လီၢ်န့ၣ် သုးကျိၤဟဲထီၣ်ဝဲဒၣ်အခါန့ၣ်နီၤ, အသုးကျိၤနီၣ်ဂံၢ် အပှၤနီၣ်ဂံၢ်ဒီးအိၣ်ပှၤဂၤ 100 နီၤ, တၢ်လီၢ်တတီၤန့ၣ် တၢ်လဲၤထုးဒီးမ့ၣ်ပိၢ်နီၤ, တၢ်လဲၤတၢၤလီၤဒီး drone မ့ၣ်ပိၢ်စ့ၢ်ကီးန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်အါဂီၢ်န့ၣ်လီၤနီၤ. ဒီးဒ်န့ၣ်အသိးဒီး လၢလါနိၣ်ဝ့ဘၢၣ် 23 သီနာ်က့နီၤ ဖဲလီၤလီၢ်ခၢၣ်စး ဒုၣ်ဒါသုးမီၤစိရိၤခီၣ်သုးရ့ၣ် ခလရ 1 ဝး 4 အသုးကျိၤဟဲထီၣ်ဝဲဆၢကတီၢ်ခါန့ၣ် အနီၣ်ဂံၢ်ဒီးအိၣ်ဝဲဒၣ်ပှၤ 150 နီၤ, မ့ၢ်ဝဲလၢ စကစ အခီၣ်သုး ခီၣ်သုးနီၤ, အသုးကျိၤဟဲထီၣ်န့ၣ် ဟဲတုၤဝဲဖဲယ့ၤဖၠူၤကီၢ်ဆၣ်ကိးပူၤဒီး ပ့ၣ်ၡီၣ်သဝီနီၤ, ဒီးကၠီၣ်ဝဲၢ်ကိသဝီအဘၢၣ်စၢၤန့ၣ် တၢ်နုာ်လီၤခးဖဲန့ၣ် တၢ်ဒုးကဲထီၣ်ဘၣ်ကတံာ်တာ်ဝဲဒၣ် တနၣ်ရံၣ်ဃၣ်ဃၣ်န့ၣ်လီၤနီၤ. ဒီးတၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်နီၤ, တၢ်သံတၢ်ဘၣ်ဒိဘၣ်ထံးန့ၣ် တၢ်တသ့ၣ်ညါဝဲဒံးဘၣ်နီၤ. ဒီးလၢလါနိၣ်ဝ့ဘၢၣ် 24 သီနာ်က့န့ၣ် ဖဲယ့ၤဖၠူၤကီၢ်ဆၣ်ကိးပူၤနီၤ, ဒုၣ်ဒါသုးမီၤစိရိၤအစစ်ကူလၢဟဲနုာ်လီၤဝဲဒၣ်ဒီးဖဲန့ၣ်န့ၣ် တၢ်ထုးအီၤဒီးမ့ၣ်ပိၢ်အဃိန့ၣ် drone တၢ်ထုးအီၤဒီးမ့ၣ်ပိၢ်က့နီၤ, ဒီး drone သ့ၣ်တဖၣ်န့ၣ် တၢ်လဲၤခးဒံးစ့ၢ်ကီးန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒုၣ်ဒါသုးမီၤစိရိၤလၢအတၢ်သံ တၢ်ဒုးကဲထီၣ်ဖဲန့ၣ် တၢ်ဒုးကဲထီၣ်ဝဲဒၣ်အိၣ်ဝဲဒၣ် တဘျုးဘျီညါနီၤ, ဒုၣ်ဒါသုးမီၤစိရိၤသ့ၣ်ညါဝဲလၢသံဝဲဒၣ်အဂၤ 10 စှၤကတၢၢ်အိၣ်ဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဖဲခီၣ်တၢ်ပၠ့ၣ်သဝီတကပၤနာ်က့န့ၣ် ဟဲတုၤဝဲဖဲန့ၣ်လီၤ. တၢ်နုာ်လီၤခးဒီးဖဲန့ၣ် တၢ်လဲၤနုာ်လီၤခးဒီးဖဲန့ၣ်အိၣ်ဒၣ်စ့ၢ်ကီးန့ၣ်လီၤနီၤ. တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤတၢ်တတီၤန့ၣ် မ့ၢ်လၢပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့ 6 နီၤ, သုးရ့ၣ် 27 ဘၣ်ထူအသုး သုးမုၢ်ဒိၣ်နီၤ, လၢယ့ၤဖၠူၤကီၢ်ဆၣ်တကပၤန့ၣ် မ့ၢ်ဝဲဒၣ်လၢ စ့ယီၤ အသုးနီၤ, တနီသရံၣ်ကမျၢၢ်တၢ်သုးမုၢ်ဒိၣ်လၢ TPDF နီၤ, ဒီး zero ကမျၢၢ်တၢ်သုးမုၢ်ဒိၣ်, ဖဲဒဝဲၢ်ကမျၢၢ်တၢ်ဒီသဒၢသုးမုၢ်ဒိၣ်လၢ TPLF နီၤ, ပာ်ဖှိၣ်မၤသကိးဝဲဒၣ်န့ၣ် ခးဝဲဒၣ်န့ၣ် ဒုၣ်ဒါသုးမီၤစိရိၤပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဒီးလၢပဝဲဒၣ်တၢ်ပၢဆှၢကရၢတကပၤန့ၣ်က့န့ၣ် အလုၢ်ထီၣ်သးသမူထံဖိကီၢ်ဖိကလုာ်အိၣ်ဝဲတဂၤန့ၣ်လီၤနီၤ. ဖဲတၢ်တနံၣ်အကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် သူဝဲဒၣ်ကလံၤတၢ်ဒုးကနၣ်အသိးန့ၣ် တၢ်လီၢ်ကဝီၤဖဲန့ၣ် လီၢ်ကဝီၤသကုၤဆးဒးမးနီၤ, ဟဲခးလီၤတၢ်ဒီး ကဘီယူၤအဃိန့ၣ် ပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဒ်သိးကပူၤဖျဲးဝဲဒၣ် ဒုၣ်ဒါသုးမီၤစိရိၤဟဲခးလီၤတၢ်အဃိန့ၣ် ဒ်သိးကတြီဆၢဒီသဒၢသးသ့အဂီၢ်န့ၣ် ကဘၣ်အိၣ်ဝဲဒၣ်တၢ်ပလီၢ်ပဒီနီၤ, ကဘၣ်ခူၣ်ဘၣ်ဒီးတၢ်ပူၤမးနီၤ, ဒ်သိးဒုၣ်ဒါသုးမီၤစိရိၤမ့ၢ်ဟဲခးလီၤတၢ်န့ၣ် ဒ်သိးကအိၣ် ကစံၣ်ပူၤဖျဲးသးသ့အဂီၢ်န့ၣ် ကဘၣ်အိၣ်ဒီးတၢ်ပူၤသ့ၣ်တဖၣ်, ခူၣ်ဘၣ်ဒီးတၢ်ပူၤသ့ၣ်တဖၣ်န့ၣ် အဝဲ ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်ဖဲန့ၣ် သုးပာ်ဖှိၣ်သ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤနီၤ. ဒီးတကးဒံးဘၣ်ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢစုဒုၣ်စုတီၤဖီလာ်လၢ ပျူစောထီးနီၤ လၢပျူသူ့စစ်သ့ၣ်တဖၣ်န့ၣ် ဒီးဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ်လၢဝဲဒၣ် ယဲၢ်သ့ၣ်တဖၣ်နီၤ, ကန့ၣ်အသိးခဲအံၤန့ၣ် အဝဲသ့ၣ်န့ၣ် တၢ်ဒုးကဲထီၣ်ဖဲလဲၣ်တတီၤနာ်က့န့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲတၢ်လီၢ်ကိးတီၤဒဲးနီၤ. မ့ၢ်ကီၢ်ပယီၤဒီဘ့ၣ်အတၢ်န့ၣ် ပတတဲလၢၤဘၣ် တဲခဲအံၤန့ၣ် သုးက့ 4 လီၢ်ကဝီၤဖဲ ပဝဲဒၣ် KTLA KNLA ဒီး PDF ဖိသ့ၣ်တဖၣ်ဟူးဂဲၤလီၢ်ကဝီၤဖဲ တၢ်လီၢ်သၢတီၤန့ၣ်မးနီၤ, အတၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်တဘိယူၢ်ဃီစ့ၢ်ကီးန့ၣ်လီၤနီၤ. ဒီးဝဲဒၣ် ပမၤတဘၣ်ဘၣ်နီၤ, လၢကညီကီၢ်စဲၣ်တကပၤလၢကီၢ်သူလ့ၤပၢပြးလီၢ်ကဝီၤလၢသုးက့ 4 တကပၤ, တၢ်သုးက့ 4 န့ၣ် တမ့ၢ်ကညီကီၢ်စဲၣ်ဘၣ်နီၤ, အမ့ၢ်ဝဲဒၣ်လၢတနီသရံၣ်ကီၢ်ဒိၣ်န့ၣ် မ့ၢ်ဝဲ မ့ၢ်လၢတနီသရံၣ်ကီၢ်ဒိၣ်မးနီၤ, ကညီကီၢ်စဲၣ်န့ၣ် ကအိၣ်ဝဲတုၤဖဲသုးက့ 6 လီၤမးနီၤ, သုးက့ 4 န့ၣ် ကဲတနီသရံၣ်ကီၢ်ဒိၣ်, ဘၣ်ဆၣ်န့ၣ်မ့ၢ်လၢပဝဲဒၣ် ကီၢ်သူလ့ၤပၢပြးလီၢ်ကဝီၤနီၤ ပတၢ်ဟူးတၢ်ဂဲၤန့ၣ် အိၣ်ဒၣ်ဖဲတၢ်ကစီၣ်ထံၣ်ဖဲန့ၣ်တဘိမးနီၤ, မ့မ့ၢ်လၢတၢ်ကစီၣ်လၢသုးက့ 1 သုးက့ 3, သုးက့ 3 န့ၣ် တၢ်ကစီၣ်အိၣ်တဘိနီၤ, မ့မ့ၢ်လၢသုးမီၤစိရိၤန့ၣ် တၢ်ဟဲခးလီၤတၢ်လၢ drone ခးလီၤကဘီယူၤ, တၢ်ကစီၣ်ဖဲန့ၣ်တဘိဒံး. မ့ၢ်လၢပဝဲဒၣ်ကလုာ်ဒူၣ်လၢ AA သ့ၣ်တဖၣ်နီၤ ရခၢၣ်သ့ၣ်တဖၣ်ဂ့ၤဒီး ကခ့ၣ်သ့ၣ်တဖၣ်နာ်က့န့ၣ် အဝဲသ့ၣ်န့ၣ် တၢ်ဟူးတၢ်ဂဲၤန့ၣ် ခဲအံၤန့ၣ် ဒိၣ်ဒိၣ်မုၢ်မုၢ်လီၤနီၤ. မ့မ့ၢ်လၢရခၢၣ်သုးမုၢ်ဒိၣ် ရခၢၣ်ကီၢ်န့ၣ် သ့န့ၢ်ဝဲဒၣ်အကီၢ်န့ၣ် ရခၢၣ်ကီၢ်သဲးန့ၣ်တဝးဘျဲၣ်လံနီၤ. တၢ်အိၣ်တၢ်ဂဲၤစခါန့ၣ် စခါဖးဒိၣ်န့ၣ်တအါဘၣ်. မ့မ့ၢ်လၢ နခခလၢ ကီၢ်ဆၢသုးကလၢၤဖးဒိၣ်ဖျၢၣ်န့ၣ် တၢ်သ့န့ၢ်ဝဲလံနီၤ. ဒီးကဘီယူၤပျီသ့ၣ်တဖၣ် တၢ်သ့န့ၢ်ဝဲလၢစီလံ. ဒီးလၢ AA ခီန့ၣ် သ့န့ၢ်ဝဲဒၣ် ကီၢ်စဲၣ်နာ်က့ တဝးမ့ၢ်တလီၤနာ်က့န့ၣ် ကအိၣ်ဝဲဒၣ်လၢ 40 မျးကယၤလံနီၤ. အတၢ်တလီၤတဝးဒံးဘၣ်. ဒီးခဲအံၤန့ၣ် ကထးသ့ဒၣ်ဝဲဒၣ် ဗန်းမော်ဝ့ၢ်နီၤ. ကခ့ၣ်ကီၢ်စဲၣ်န့ၣ် ဝ့ၢ်ခိၣ်တၢတဖျၢၣ်န့ၣ် မ့ၢ်ဝဲလၢမြစ်ကြီးနားမး, မြစ်ကြီးနားဘျီဒီး ခံဖျၢၣ်တဖျၢၣ်န့ၣ် ဗန်းမော်, ဗန်းမော်န့ၣ် ထီၣ်သ့ဝဲ ထီၣ်သ့ဝဲကန့ၢ်လၢာ်ဃီနီၤ, အိၣ်ဒၣ်ဝဲဒၣ်ဗန်းမော်ဝ့ၢ်, မ့မ့ၢ်လၢအဃိအဃၢၤ အကါ အဝဲဒၣ်ဒုးသုးမီၤစိရိၤသုးကလၢၤဖဲန့ၣ်တဖၣ် တၢ်ဆဲးလၢမၤပျီဝဲလၢကၠီလံနီၤ. ဒီးခဲအံၤန့ၣ် တၢ်ဒုးန့ၣ် ဆူဝဲဒၣ်လၢ AA နီၤ, လၢရခၢၣ်ကီၢ်စဲၣ်ဒီးဝဲဒၣ် ကခ့ၣ်ကီၢ်စဲၣ်, ကခ့ၣ်ကီၢ်စဲၣ်လီၤနီၤ. ဆီနာ်က့ အတၢ်ဒုးကစီၣ်အိၣ်နီၤ, ဆီန့ၣ် ထီၣ်သ့န့ၢ်ဒုးသုးမီၤစိရိၤသုးကလၢၤဒီးဘျုးဖျၢၣ်လံနီၤ. အိၣ်ဝဲဒၣ်တၢ်တကပၤန့ၣ်မးနီၤ, ကခ့ၣ် တဘျီလီၤလၢအဖီလာ်ဒီး ခ့ၣ်နီၤ, ခ့ၣ်လၢအဖီလာ်ဘျီဒီး ရခၢၣ်မးနီၤ. တၢ်လီၤသၢ ကီၢ်စဲၣ်တၢ်ဝဲန့ၣ် တၢ်ဒုးကဲထီၣ်ဝဲဒၣ် ဆူၣ်ဆူၣ်ကလဲာ်လၢခဲနီၤ. ဒီးလၢစကဲမုၢ်ကျိၤပၤန့ၣ် တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးစ့ၢ်ကီးလီၤနီၤ. မ့ၢ်လၢယိၤဒိၣ်ကလံၤစိးလၢ NNDA နီၤ, လၢကိးဂၤတကပၤဒီးလၢ TNLA တအီပျီသ့ၣ်တဖၣ်န့ၣ် ခဲအံၤန့ၣ် အိၣ်ပတုာ်ဝဲတၢ်ဒုးမးနီၤ. တၢ်ဒုးခီန့ၣ် တအိၣ်ဘၣ်ဆၣ်န့ၣ် ဒုၣ်ဒါသုးမီၤစိရိၤကဘီယူၤန့ၣ် ဟဲခးလီၤတၢ်ခဲအံၤခဲလၢာ်နီၤ. လၢလါၡိဝ့ၢ်ခီန့ၣ် တၢ်ကစီၣ်ပာ်ဖျါယထံၣ်ဘၣ်န့ၣ် ခဲအံၤန့ၣ် တၢ်ဘၣ်လီၢ်ဘၣ်စးလီၤက့ၤနီၤ. တၢ်လီၢ်တၢ်ကျဲလၢ အရ့ဒိၣ်တၢ်လီၢ်သ့ၣ်တဖၣ်န့ၣ် ခဲအံၤမၤဆဲးလၢမၤပျီဝဲဘျီန့ၣ် အိးထီၣ်က့ၤဝဲပှၤဟးလိာ်ကွဲအလီၢ်သ့ၣ်တဖၣ်မးနီၤ. ဒီးလၢအစ့ပူၤသ့ၣ်တဖၣ်နာ်က့န့ၣ် ဆါက့ၤတၢ်ဘၣ်လီၢ်ဘၣ်စးလံနီၤ. ခီဖျိလၢတရူးန့ၣ် အဝဲဒၣ်နုာ်လီၤ ကျဲဝဲန့ၣ် တမ့ၢ်လၢဟ့ၣ်လီၤမၢဝဲ ဟ့ၣ်လီၤဝဲဒုၣ်ဒါသုးမီၤစိရိၤဘၣ်နီၤ. ကဘၣ်မ့ၢ်ဝဲလၢ NNDA လၢကိးဂၤတကပၤန့ၣ် ကဘၣ်ပၢဆှၢဝဲလါၡိဝ့ၢ်န့ၣ်လီၤ. ကန့ၣ်ကီၢ်ပယီၤဒီဘ့ၣ်အတၢ်တၢ်န့ၣ် ခဲအံၤန့ၣ် အိၣ်ဒ်လၢ အကလီၤပှီၤလီၤမးနီၤ. ပှၤကီၢ်ပယီၤဒီဘ့ၣ်တၢ်န့ၣ် ပှၤခးတၢ်လီၢ်သုးကစးဒးလီၤ. မ့ၢ်လၢပဝဲဒၣ်သုးက့ယဲၢ်တကပၤန့ၣ်ခီဒီး ဒ်သိးတၢ်ကစီၣ်ပာ်ဖျါလံအသိးန့ၣ် ပှၤသ့တၢ်လီၢ်တၢ်ကျဲလၢ ပှဲၤလိာ်ကျိတိၤတကပၤန့ၣ် လီၤတုၤဝဲလၢ ကစၢၢ်သၢဖျၢၣ်နီၤ, ဒီးအဝဲဒၣ် စ့စွဲနီၤ, ထံဆီမဲ, ကန့ၣ်တၢ်ဒုးကဲထီၣ်ဖဲန့ၣ်ဝံၤလီၢ်ခံ ဒုၣ်ဒါသုးမီၤစိရိၤကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်ဒ်တပာ်ဖျါ, ပဘၣ်ယိၣ်လၢကခးတၢ်ဝဲန့ၣ် ပအိၣ်ဖှိၣ်တၢ် တီသိလၢသဝီကခိၣ်အထံးနီၤလၢ အဝဲဒၣ်ထံဆီမဲ စခါကခိၣ်ထံးသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ခဲန့ၣ်စံၣ်လီၤဝဲလၢကမၤမိၢ်တကပၤဒီး အိၣ်ဝဲတဘူၣ်လၢၤ ဘၣ်ယိၣ်လၢဒုၣ်ဒါသုးမီၤစိရိၤကဘီယူၤကဟဲခးလီၤဒူပူၤသဝီပူၤနီၤ. ဖဲတီသိလၢဂီၤထံးန့ၣ် အိၣ်ဝဲဒၣ် နိၣ်လါနီၤ, နိၣ်လါသဝီ, မ့မ့ၢ်လၢ စ့စွဲ အဝဲဒၣ် စ့စွဲလၢထံဆီမဲ ဒုၣ်ဒါသုးမီၤစိရိၤအသုးကလၢၤ အဂီၤထံးန့ၣ် သဝီဖဲန့ၣ် အိၣ်ဝဲဒၣ် နိၣ်ဖီထံနီၤ, နိၣ်ဖီထံဒီးတဲ နိၣ်လါသဝီသ့ၣ်တဖၣ်န့ၣ် ခဲန့ၣ် ဃ့ၢ်လီၤဝဲလၢကတၢၢ်တံာ်ဆၢလၢ်လံနီၤ. ဒီးတကးဒံးဘၣ် ပှၤအိၣ်ဖှိၣ်ကတၢၢ်တံာ်ကျါန့ၣ် ဃ့ၢ်လံဒီး စံၣ်လီၤဝဲလၢကမၤမိၢ်တကပၤလံမးနီၤ. အိၣ်တဘူၣ်ဒီး ဘၣ်ယိၣ်လၢကဘီယူၤလီၤမးနီၤ. တၢ်နမ့ၢ်အိၣ်န့ၣ် ကဘီယူၤန့ၣ် ကဟဲတၢၤလီၤတၢ်န့ၣ် ကဘၣ်ဝဲဒၣ်ဟံၣ်ဃီဒူသဝီ ကလီၤပှဲၢ်လီၤပှီၤလၢာ်လီၤ ညီနီၤ ပကဒူလီၤ ပဃ့ထီၣ်ဝဲလံနီၤ. ကန့ၣ်အသိးလၢ သုးက့ယဲၢ်တကပၤန့ၣ် အိၣ်ထီၣ်ဝဲဒုၣ်ဒါသုးမီၤစိရိၤသုးကလၢၤလၢကတၢၢ်တံာ်ကတၢၢ်တံာ်ဆၢလၢ် ကမၤမိၢ်အိၣ်ထီၣ်က့ၤတၢ်သ့ၣ်တဖၣ်လီၤမးနီၤ. တၢ်မၤ သုးကလၢၤလၢ BGF သုးကလၢၤန့ၣ်အိၣ်မးနီၤ. သုးကလၢၤ BGF န့ၣ် အဝဲဒၣ်ပတသ့ၣ်ညါလၢၤဘၣ်နီၤ. မ့မ့ၢ်လၢ ပှဲၤလိာ်ကျိမုၢ်ထီၣ်တကပၤန့ၣ် တအိၣ်ဘၣ်နီၤ, အိၣ်လၢမုၢ်နုာ်ပၤနီၤ. ဘၣ်ဃးလၢကွဲးဒၣ်လၢ ထံသတြီထၣ်သ့ၣ်တဖၣ်န့ၣ် အဟဲတ့အါထီၣ်ဝဲဒၣ်စခါန့ၣ် တၢ်ကစီၣ်ပာ်ဖျါန့ၣ် ပသ့ၣ်ညါဘၣ်လံမးနီၤ. ဝဲ ယဲယကွၢ်တၢ်ကစီၣ်န့ၣ် အဲၣ်ဒိးတဲကထဲလၢပဝဲဒၣ် ကီၢ်သူလ့ၤပၢပြးလီၢ်ကဝီၤတၢ်ကစီၣ်လီၤမးနီၤ. မ့မ့ၢ်လၢ ကလုာ်ဒူၣ်တၢ်ကစီၣ်န့ၣ်ဒီး မ့ၢ်လီၤဆီန့ၣ်ဒီး အဲၣ်ဒိးတဲပၠးက့ၤ. ဘၣ်ဆၣ်နာ်က့အဝဲသ့ၣ်ဒီး တၢ်ဒုးအိၣ်ကိးမံၤဒဲးမးနီၤ, အိၣ်ဒံးကန့ၢ်အကီၢ်စဲၣ်လီၤမး. ဒီးလၢကရ့ၣ်နံၤတကပၤဃီန့ၣ် တၢ်ဒုးကစီၣ်ဒီးအိၣ်ဒံးကဲဘၣ်တခါ အိၣ်ဝဲဒၣ်ထံၣ်ဘၣ်တၢ်ကစီၣ်လၢသုးက့လွံၢ်တကပၤ သုးပာ်ဖှိၣ်ပာ်ဖှိၣ်မၤသကိးဝဲဒၣ် သုးသၢဖုမးနီၤ, သုးနီၢ်နီၢ်သၢဖုမးလၢ PDF ဃီဒီးအိၣ်ဝဲဒၣ်ဘျုးဖုက့ၤနီၤ. အဓိကဃီန့ၣ် ပဝဲဒၣ် KNLA ဒီး KTLA နီၤ, KTLA န့ၣ် KNLA တကပၤန့ၣ် ပာ်ဖှိၣ်မၤသကိးတၢ်ဒ်သိးဒ်သိးလီၤမးနီၤ. အဝဲသ့ၣ်န့ၣ် တခွဲးဆါဒူဆၢဘၣ်. တၢ်မၤဟီၣ်ကဝီၤန့ၣ် ကလီၤဝဲလၢလၢ်တဆဲးန့ၣ် ယံၤဖၠူၤလၢဝဲဒၣ် ပီၣ်လဲၣ်နံၤမးနီၤ. မ့မ့ၢ်အိၣ်ဝဲလၢ အံၤတကပၤန့ၣ် ပာ်ဖှိၣ်မၤသကိးတၢ်ဒီးကအိၣ်က့ၤနီၤ. ပာ်ဃုာ်ဝဲဒၣ်ဒီးသုးက့ဃုမးနီၤ, ဘၣ်ထူအသုးကျိၤ မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ. တၢ်ကစီၣ်ခဲလၢာ်န့ၣ် အိၣ်ပှဲၤဒီးစံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.